လၢဂ့ၤနီၤ ဒီပုၢ်ဝဲၢ်ကိးဂၤဒဲးနီၤ, တဟါညါဒုး Friday မး လၢယိၤန့ၣ် ဟးကဲ Friday အဃိန့ၣ် ယဆိကမိၣ်ယကဟးလၢပှၤဟံၣ်မး, ယကဟးလၢ ယဆိကမိၣ်ယကလဲၤဟးလၢယဖံလၢကၠါသီ, ယကလဲၤဒုးထီၣ်မူဘၣ်ဃးလၢဆ့ကျိအဂ့ၢ်မး, ဘၣ်ဆၣ် ယကတုၤလၢတၢ်ကၢၣ်သးလီၤ ယဟးတမုာ်လၢၤဘၣ်မး, အဃိန့ၣ် တဟါညါဒုး အဲၣ်ဒိးဒုးပျးနၤတၢ်အိၣ်မူလၢယက့ၤလၢကီၢ်ပူၤ လၢယဟးဒုးတၢ်အိၣ်မူဒီးအဖိသၣ်သ့ၣ်တဖၣ်မး, အဖိသၣ်လၢကၠါသီ အီၣ်မ့ၤလၢလၢခိၣ်, အီၣ်မ့ၤလၢထံကျိနံၤ, ဖဲပလဲၤဖဲသဝီတဖျၢၣ်န့ၣ်န့ၣ်, ဖဲပှၤဘုၣ်အီၣ်မ့ၤဆၢထီၣ်န့ၣ်မး, အဘူးဒီးထံကျိဖိဆံးအဖိဂၤန့ၣ်မး, ကၠါသီ, ထံကျိဖိလီၤ ထံမိၢ်ဘိလၢဘၣ်တီၤလၢ ပအိၣ်လၢထံလီၢ်ကီၢ်ပူၤန့ၣ်မး, ထံကျိဟဲလီၤကၠါလီၤဒီး ထံတမ့ၢ်ထံကျိအီၤမး, ထံဆံးဆံးဖိန့ၣ်မး လၢဘၣ်တီၤလၢဝၣ်ကျိန့ၣ်မး, ဝၣ်ကျိဘၣ်သ့ၣ်ပှၤတနီၤထံၣ်ဘၣ်လၢၤဘၣ်မး, လၢဘၣ်တီၤလီၤယါန့ၣ်မး, အဃိန့ၣ် ယအဲၣ်ဒိးနဲၣ်ဖဲနၤ, အဃိန့ၣ် တဟါညါတၢ်အိၣ်မူဒုး အကဲဝဲဒ်န့ၣ်လီၤမး, အဃိန့ၣ် ဘၣ်မနုၤလဲၣ် အကဲတၢ်ကၢၣ်သးကဲးတဟါညါ, နီၢ်နီၢ်ဒုးတၢ်ကၢၣ်တဂ့ၤဘၣ်, ပတၢ်အိၣ်မူပမ့ၢ်ကၢၣ်န့ၣ် လဲၤထီၣ်လဲၤထီတသ့မး, ယၤယထံၣ်ယၤန့ၣ်မး, အဃိန့ၣ် တဟါညါတၢ်ကၢၣ်ကဲး အဃိန့ၣ် တဘၣ်ကွၢ်လၢယၤတဂ့ၤ, အကဲတဖံသၣ်မး, တဖံသၣ်လၢ Australia တဖံသၣ်မး, တဖံသၣ်ကဆိကမိၣ်သးဂ့ၤ, ကဆံၣ်ဖးဒိၣ်ကံမး, နာ်က့ဆံၣ်တဒိၣ်ပသံဘၣ်, နာ်က့အီၣ်ဘဲမး, အီၣ်လိာ်ကွဲဒီးဘဲ, အဝဲမၤဆှံထီၣ်နခိၣ်နူာ်မး တၢ်ဆံၣ်န့ၣ် ဘၣ်မနုၤလဲၣ် ယတဲလၢတၢ်ကၢၣ်လဲၣ်န့ၣ် ဘၣ်မနုၤလဲၣ်, ပအိၣ်လၢထံကီၢ်လဲၤထီၣ်လဲၤထီဘၣ်ကိးဂၤဒဲးလီၤ, ကျဲအိၣ်ခံဘိလီၤ, ပအိၣ်လၢကီၢ်ချၢသ့ၣ်တဖၣ်, တၢတဘိန့ၣ် ကထီၣ်ကၠိခံဘိတဘိန့ၣ်မၤတၢ်လီၤ, အဃိန့ၣ် ယဲယမၤတၢ်, ယမၤတၢ်အဃိန့ၣ် တဘျီတခီၣ်န့ၣ်ကတုၤ, ယတၢ်မၤထီၣ်လၢ 6 နၣ်ရံၣ်ခီ ယမံပၢၢ်ထီၣ်လၢ 5 နၣ်ရံၣ် ဘၣ်လဲၤလဲၤနီၣ်ကါက့ၤ, လီၤဒုးယၤသိး တၢ်ဘှံးသ့ၣ်န့ၣ် ဟဲကတုၤတၢ်ဘှံး တဘျီတခီၣ်ယၤသိး လၢမုၢ်ဆါခီဆၢကတီၢ်န့ၣ် နဆိကမိၣ်ပာ်တၢ်အီၤ, ယမ့ၢ်ဟဲကတုၤလၢဟံၣ် ယကလဲၤဖဲလီၤဖဲလီၤ, လီၤဟဲကတုၤန့ၣ် တကဲထီၣ်လၢၤဘၣ်မး, ခီပညီယၤသိး တဘျီတခီၣ်န့ၣ်လီၤဘှံးမး, တဟါညါတၢ်အိၣ်မူဒုးကဲယိယိဖိလီၤမး, သနာ်က့ နကွၢ်ဂ့ၤမး ဘၣ်မနုၤလဲၣ်, ဖိဒံဖိသၣ်လၢကီၢ်ပူၤဘၣ်န့ၣ် နကွၢ်န့ၣ် ပှၤ အဘၣ်နသူၣ်သးတမံၤယထံၣ်ဧါ, နထံၣ်ဘၣ်ပှၤဖိသၣ်အီၣ်မ့ၤဘၣ် အီၣ်မ့ၤတညါအထံလီၤထံၣ်ဧါ, အီၣ်မ့ၤ ပှၤနကွၢ်ယၤ ဘၣ်သူၣ်ဘၣ်သးမုာ်ဒၣ် ဘျီဒုးအီၣ်မ့ၤလၢလၢခိၣ်သ့ၣ် နကွၢ်ဘၣ်သူၣ်ဘၣ်သးမုာ်တပှၢ်လီၤ, အဃိန့ၣ် ပှၤမ့ၢ်ပာ်လီၤတၢ်အိၣ်မူခံခါ ပှၤအိၣ်လၢဝ့ၢ်ပူၤတခါ ပှၤအိၣ်လၢကစၢၢ်ခိၣ် ပှၤကၢ်သိးဘၣ်ကညီ အတၢ်အိၣ်မူလၢအိၣ်လၢကစၢၢ်ခိၣ် အီၣ်မ့ၤလၢခိၣ်ဘၣ်လီၤဘၣ် တၢ်ခါန့ၣ် နကွၢ်မုာ်အါမး, နကွၢ်ယၤဃီပှၢ်ဘၣ်ဒိသး ယၤယဘၣ်ဆိၣ်ဂ့ၤယမး ယတအိၣ်ဘၣ်လၢခိခိၣ်ဘၣ်လၢကျါကၢ်သိးဘၣ်, အဃိန့ၣ် နကွၢ်န့ၣ် အမၤမုာ်နသး ဘျီဒုး အဟ့ၣ်နၤတၢ်ဂံၢ်တၢ်ဘါတခါလၢနကဘၣ်ကျဲးစၢးအါထီၣ်လၢနတၢ်အိၣ်မူဒ်သိးနမၤစၢၤအီၤကသ့ယါန့ၣ်မး, အဃိန့ၣ် အဲၣ်ဒိးဒုးပျးသုတၢ်အိၣ်မူယါန့ၣ်လီၤနီၤ, တၢ်ဘျုးလီၤ. လၢယသရၣ်ဖိအံၤ နဲၣ်ပနၤခီၣ်ဖံး လၢ ပှၤ ခီၣ်ဖံးပျးသးဒီးနီၤ, နကလဲၤထူဘီ, ပှၤကထူဘီက့ၤအီၤ, ဂဲၤဒိးလီၤ, နမံၤဧါ, ဖိစကီ, OK OK, နဲၣ်ပနၤပှၤကၠိဖိအီၣ်မ့ၤလၢတၢ်ပာ်, တၢ်နၤအီၣ်မ့ၤယါအံၤမုာ်လီၤ, လၢလၢခိၣ် နအီၣ်မ့ၤဝံၤလံဧါ, အီၣ်မ့ၤလၢလၢခိၣ်, အီၣ်မ့ၤလၢလၢခိၣ် နအီၣ်မ့ၤဝံၤလီၤ, နဲၣ်ပနၤမး, ဒ့မုၣ်ဒုးအီၣ်မ့ၤလၢလၢခိၣ်, နဘျီကသူတုၤဝဲလဲၣ်, နဘျီကသူတုၤလၢၤဘၣ် နအီၣ်မ့ၤလၢဘျီ နဘျီ ကၠံဒ့ထီနီၤ, တၢ်ဂၤတဲဂ့ၤနၤ ဘၣ်ဒိန့ၣ်အဂီၢ်မ့ၢ်ညါ, တၢ်ဂၤကၠံဒ့ဖးထီဒီးတဲဝဲ, ဖဲလဲၣ်, ဒ့မုၣ်ဂၤကၠံဒ့ဖးထီ, ဖီလ့ဘျးသၢ, မဲာ်ဆှး, မၤယီနီၤ နကလီၤတဲာ်နီၤ, နကလီၤတဲာ်နီၤ မၤယီနီၤ. ဒ့မုၣ်ကၠံဒ့ထီဂၤအံၤဒီး, ဘျီတၢ်တုၤဘၣ် လဲၤဖီၣ်န့ၢ်မ့ၤကဒီးသၢ, လဲၤဖီၣ်န့ၢ်အီၣ်မ့ၤအါထီၣ်မ့ၤ, လၢန့ၣ် ပှၤသ့ဃၢၤလီၤခီလီၤလၢန့ၣ်. ယစးလဲၤဂၤန့ၣ် အီၣ်မ့ၤဝံၤတဟီလံဒီး, မၤလၢဂီၤတဂ့ၤသၢ. လၢန့ၣ်ပှၤသ့ဃၢၤခွါ လၢအိၣ်ဒီးဖှဲး ပှၤကၠိဖိအီၣ်မ့ၤဒီဒူၣ်ထံဧါ, အီၣ်မ့ၤလၢလၢခိၣ်ဝံၤမးအံၤလၢထံကျိန့ၣ်, အီၣ်မ့ၤဒီးယၤဒုၣ်တၢ်တိၢ် ထံၣ်ဧါ အီၣ်မ့ၤဒီးတၢ်တိၢ်ဒီးယၤဒုၣ် အီၣ်မ့ၤဝံၤမးနီၤ, လဲၤဘျၢအါထီၣ်မ့ၤနီၤ, အီၣ်မ့ၤမ့ၢ်လဲၤ လဲၤဘျၢအါထီၣ်နီၤ, အီၣ်မ့ၤလၢထံကျိန့ၣ်န့ၣ်မုာ်လီၤနီၤ, ခုၣ်နီၤ, ခုၣ်လီၤဝဲလဲၤလဲၤ, တၢ်ဒိးတၢ်လၣ်တအိၣ်ဖဲနီၤခါ, ပှၤအီၣ်ဝဲသ့တန့ၢ်နီၤခါဘၣ်နီၤ. တလါဟဲမးအီၣ်ဝဲယၤ, ဟါ, အီၣ်န့ၢ်ဧါ, ယဆိကမိၣ်တလါဘၣ်အီၣ်န့ၢ်ဒီး, တၢ်ဒုၣ်ဒုၣ်န့ၣ်မး ပိာ်ပျိဒုၣ်န့ၣ်မး, အိၣ်ဒီးခံဖုယါ, ပှဲၤသရၣ်ဖုလီၤ, ကဲ ပှၤမၤလိတၢ်ဝံၤတကတီၢ်လံမး ပှၤဟဲအီၣ်မ့ၤလံ, ကွၢ်ဒီး, ဆူမဲာ်ညါသုးခိၣ်နီၤ, သုးခိၣ်မ့ၢ်ညါနီၤ, ဆူမဲာ်ညါသုးခိၣ် ဟဲအီၣ်မ့ၤလၢ, လၢညါဒီး ပှၤအီၣ်မ့ၤ တၢ်လီၢ်ကတံာ်တစဲးဖိမး နဟဲအီၣ်မ့ၤလၢသုးခီၣ်ထံးခုၣ်ဖးဒိၣ်ညါနီၤ, နမံၤလၢ စီၤလါထူ, လါထူဒ် မံၤတန့ၢ်ဘၣ်ညီကဲ, နမံၤလၢဒံးဘၣ်, December ထူ မံၤညီလီၤက့ဒီးတၢ်ဂၤဒီး, အီၣ်မ့ၤနီၤ လဲၤဟဲအီၣ်မ့ၤနီၤ, မ့ၢ်လၢ နီၣ်မ့ၤတစဲးဖိဒီး, နီၣ်မ့ၤတစဲးစဲးဒ်တန့ၢ်ဘၣ်, ခဲကလဲၤနဲၣ်ပၠးလၢပှၤအီၣ်မ့ၤ, ပှၤအီၣ်မ့ၤဒီဒူၣ်မး ပှၤကၠိဖိအီၣ်မ့ၤ ဒီဒူၣ်ထံၣ် မ့ၢ်ဧါ, အအိၣ်ကၠိကဲ, မ့ၢ်ဧါ, အိၣ်ကၠိကဲ တၢ်တၢ်ယံၤတအိၣ်ဘၣ်. စမါဒီး, တၢ်နမံၤယါလဲၣ်, နမံၤယါလဲၣ်, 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 တၢ်မုၢ်ဒၢ, တၢ်မုၢ်ဒၢ, ကၠီန့ၢ်ပှဲၤနီၤ, နမံၤယါလဲၣ်, တံၤမသ့း, နတၢ်တီဖျၢၣ်ဂၤလဲၣ်, နမံၤယါလဲၣ်, နမံၤကီၤလၤဝါနီၤ, ပှၢ်နီၤ နမံၤပျၢ်ဒီးကီၤလၤဝါနီၤ. ကၠီထူဂ့ၤနီၤ, ကိးတဲပၠးနသုကိးမံၤဒ်သိး, တၢ်ယၤမး, တၢ်မုၢ်ဒါနီၤ, ခိၣ်ဒၢက့လၢတၢ်ဂၤနီၤ, လၢတသူဖိဖျၢၣ်ဂၤန့ၣ်, တသူဖိနီၤ, စီၤဘှံးခုမိၢ်, တဲပၠးနသုကိးမံၤတဘၣ်န့ၣ်, နမံၤဒီးယါလဲၣ်, စီၤထူဂ့ၤနီၤ, နထီၣ်ပှဲၤတီၤလဲၣ်, ထီၣ်တၢ်မၤလိဒီးပှၤ, ထီၣ်မုာ်ဘၣ်နီၤ, ထီၣ်လၢခဲမိၢ်နီၤ, ပှၤမ့ၢ်က့ၤထီၣ်နီၤ, ခဲနကလဲၤပျီ, နဂဲၤလိာ်ကွဲဖျဲၣ်, ဂဲၤလိာ်ကွဲမနုၤတၢ်ဂဲၤလိာ်ကွဲလီၤ, ဂဲၤလိာ်ကွဲဟီၣ်ခိၣ်န့ၣ်, အန့ၣ်ပှၤကဒီးနီၤ တယါလၢ, ဘၣ်တဲပၠးနသုကိးမံၤသ့, ဘၣ်တဲလဲၣ်, ဘၣ်တဲလဲၣ်, ပှၤလီၤဂီၤဖျါ, လီၤအဲၣ်အံၤနီၤ, မ့ၢ်လီၤအဲၣ်လဲၣ်, နၤမ့ၢ်ဧါ, လီၤအဲၣ်နီၤ, ခိၣ်ဒၢက့နီၤတဂၤအံၤနီၤ. အမ့ၢ်ဝံၤလံ. ဒ်အိၣ်မ့ၢ်တၢ်လီၢ်လီၤဟိတအိၣ်အဃိန့ၣ် ဘၣ်အိၣ်ခိးလီၤ ဘၣ်ဟဲထီၣ်လၢဒ့မုၣ်လၢအစုဒဲထီဘၣ် မ့ၢ်ဧါ နစုဒဲထီမ့ၢ်မ့ၢ်က တဲဘျီကသူတုၤယၤလၢန့ၣ် နမ့ၢ်ဘၣ်နီၤ နမ့ၢ်ဘၣ် နအီၣ်မ့ၢ်ဘျဲလံ လံအီၣ်ထီၣ်မ့ၢ်သ့ နဘၣ်အီၣ်မ့ၢ်အါသ့ စ့ၢ်ကီးနက့ၤဂဲၤလိာ်ကွဲနဂံၢ်တအိၣ်ဘၣ်. တၢ်ဘျုးလီၤနီၤ တၢ်ဘျုးလၢသုကွၢ်ယတၢ်အိၣ်မူလီၤနီၤ. တၢ်မူခါဒီးမ့ၢ်တဂ့ၤနာ်က့ဘၣ်တက့ၢ်ဒီး ဝံသးစူၤလီၤနီၤ. အဃိန့ၣ် ပထံၣ်လိာ်သးလၢတၢ်အိၣ်မူဆူမဲာ်ညါတယုၢ်ဒီးနီၤ. တၢ်ဘျုး.